ယအဲၣ်ဒိးထီၣ်လံာ်စီဆှံကၠိ အဃိသတးဒီး ယဖဲန့ၣ်ဆၢကတီၢ်န့ၣ် တဲတၢ်အိၣ်ဖှိၣ်သရၣ် ဟးဖှိၣ်သရၣ်ဒီး ပကတဲလဲၣ် မ့ၢ်တအဲၣ်ဒိးထီၣ်န့ၣ် အိၣ်ကနၣ်ကွၢ်ဒံး မၤလီၤတံၢ်က့ၤတၢ်ဆၢတဲာ်တၢ်ဆိကမိၣ်သ့ၣ်တဖၣ် ဝံၤဒီးမးဟဲက့ၤပာ်ဖျါက့ၤ အဲၣ်ဒိးထီၣ်လံာ်စီဆှံကၠိအဂ့ၢ် ဖဲန့ၣ်အဆၢကတီၢ်န့ၣ် တၢ်လၢယအဲၣ်ဒိးတဲ မ့ၢ်ကယတဲဝဲလါၡိယမုၢ်ဂၤတဂၤ သရၣ်မုၣ် Reverend နီၢ်လုၢ်လုၢ် အဝဲကိးယၤလၢဟံၣ်အမံၤစကါကုၢ်, ယဲယမံၤလၢဟံၣ်န့ၣ်ကါကုၢ်, ဒီးအဝဲကိးယၤစကါကုၢ်ဒီး နင်ကျမ်းစာကျောင်းတက်ချင်တယ်ဆိုတဲ့ မင်းလို့ အန်တီလို့ နင်တက်ချင်ရင်နဲ့ ငါရန်ကုန်ရောက်လို့ရှိရင်နဲ့ ငါ ဆရာတော်ကြီး ဒေါက်တာစောဒို့ဆေးထံ ငါပြောပေးမယ်တဲ့။ ဖဲန့ၣ်အခါန့ၣ် ပၢ်ဒိၣ်ဆေးန့ၣ် ကဲ လံာ်စီဆှံကၠိခိၣ်, အဝဲန့ၣ်န့ၣ် အဆၢကတီၢ်န့ၣ်မ့ၢ်ဝဲဒၣ် 2000 န့ၣ်အဆၢကတီၢ်, ဒီး ယလဲၤတုၤလၢဝ့ၢ်တကူၣ်ဒီး အဝဲလဲၤကိးယၤလၢပၢ်ဒိၣ်ဆေးဟံၣ်လၢပထီၣ်တၢ်ဖီခိၣ်, ဒီး ပၢ်ဒိၣ်ဆေးန့ၣ် ကိးဘျီကိးဘျီ အဝဲအိၣ်လၢတၢ်ဖီခိၣ်လၢ ဘဲခေါင်းစိမ်း စွပ်ကျယ်လက်ပြတ်ဖိလီၤ. အဝဲ ကူဃာ်ထဲကူ လၢပှၤကညီထဲကူ အဘျူးဖိ, မၤစရၢ်အဘျူးဖိ, ဒီး ယမုၢ်ဂၤကိးဒီး ယလဲၤထီၣ်, လဲၤထီၣ်ဒီးအဝဲတဲ ယဖိဒိၣ်ခွါအဲၣ်ဒိးထီၣ်လံာ်စီဆှံကၠိန့ၣ် ဟဲရှဲလၢကၠိခိၣ်ဒီး ဟဲမ့ၢ်စဲးန့ၢ်ကၠိခိၣ်, ဒီးတၢ်လၢပကဘၣ်ထီၣ်လံာ်စီဆှံကၠိန့ၣ် ပကတံထီၣ်ဒ်လဲၣ်ဒ်လဲၣ်ဒ်လဲၣ်. ဖဲန့ၣ်အဆၢကတီၢ်န့ၣ် ပသုးတီၢ်ပပှ့ၤန့ၢ် phone ဒီး ပမၤန့ၢ် phone တခါဘၣ်တခါ, ဝံၤအလီၢ်ခံန့ၣ် ပတီၢ်လီၤဒီး ဖဲန့ၣ်ပနုာ်လီၤ entrance တဖျိ, entrance တဖျိဘၣ်, entrance တဖျိဒီး ပဘၣ်ထီၣ် SC, ပဘၣ်ထီၣ် SC ဒီးပထီၣ် SC, ဒီး SC ဖဲန့ၣ်အဆၢကတီၢ်န့ၣ် သရၣ် Andrew သ့ၣ်တဖၣ် အဆၢကတီၢ်သရၣ်မုၣ် ယခဲတနံၤန့ၣ် ပကတဲလဲၣ် တံၤယိၤကီၢ်ထူ အဆၢကတီၢ် ပထီၣ် SC, ပထီၣ် SC ဒီး ပကတဲလၢ ဖဲန့ၣ်အဆၢကတီၢ်န့ၣ် ယဲယထီၣ်စ့ၢ်ကီး အူညၣ်လ့ 6 လါ, အူညၣ်လ့ကၠိန့ၣ် 6 လါယထီၣ်, ဒီးတဘျီဃီ ဖဲန့ၣ်အခါန့ၣ် DT အိၣ်ဒီး မနၤခီန့ၣ် ယထီၣ် DT, ထီၣ် DT ဒီး ယဃ့ကၠိခိၣ်သ့ၣ်တဖၣ် လၢမ့ၢ်ကၠိခိၣ် လိၤပၢ်ဒိၣ်စ့မ့ၢ်ဂ့ၤ, ပၢ်ဆၣ်သ့ၣ်တဖၣ်မ့ၢ်ဂ့ၤ, ဒီးအလီၢ်မ့ၢ်န့ၣ် ယအဲၣ်ဒိးထီၣ်စ့ၢ်ကီး MAR ဒီးယထီၣ် MAR ကဒီးလၢဖဲန့ၣ်အဆၢကတီၢ်, ဖဲန့ၣ်အဆၢကတီၢ် ထီၣ်ဝံၤမး ယက့ၤထီၣ်က့ၤ တဲလၢအဝဲန့ၣ် PTS, PTS အဝဲ ဒီး ကၠိဖိ ဖဲပကတဲလဲၣ် ဖဲန့ၣ်အဆၢကတီၢ်တချုးလၢ PTS ဖျိန့ၣ် ဒိၣ်ကဒီးယတၢ်မဲလီၤ ယနီၢ်ကစၢ်တၢ်မဲလီၤလွံၢ်ခါ, ဒီးအိၣ်လၢမီၢ်ဘှံးကဝီၤ, မီၢ်ဘှံးကဝီၤပတဲလၢ ချဲၣ်လူၢ်ညောင်ကုန်း, မရမ်းစင်, နတ်ရဲကွင်း, ဒီးအဂၤတခါန့ၣ် လၢပလဲၤမၤသကိးတၢ်လၢ ပတဲလၢသီခါသ့ၣ်တဖၣ်အိၣ်အလီၢ်အကျဲဒီး ပမၤဝဲ တၢ်မဲလီၤ, ဖဲန့ၣ်ဆၢကတီၢ်သရၣ်အဲၣ်နံၣ်စဲ သရၣ်ခရံးစတံၣ်ခါ, သရၣ်မီၤဆဲး, ပတဲလၢသရၣ်စၢ်လၢ် သရၣ်ကၠဲကီၣ် သရၣ်ညီညီထွ့, လၢသရၣ်မုၣ်သ့ၣ်တဖၣ်ထူထူကီၢ်, သရၣ်မုၣ်မဲစံစ့, သရၣ်မုၣ်အဲၣ်ကပီၤစ့, ပမၤသကိးတၢ်သရၣ်မုၣ်ခရံာ်စၢ်ဖီလ့သ့ၣ်တဖၣ်နီၤ ပမၤသကိးတၢ် တၢ်မဲလီၤဒီး ပဝဲဒၣ်ပလဲၤလီၤကိးနွံဒဲး ကိးနွံဒဲးဒီး တၢ်မဲလီၤန့ၣ် တၢ်ဘါယွၤလီၤတိာ်ဖိန့ၣ် ယဃ့သဝီခိၣ်ဟီၣ်ခိၣ်တကဝီၤလၢယပဘှီပသူၣ်ထီၣ်တၢ်ဘါယွၤ အလီၢ်အကျဲ, ဒီးဖဲအံၤန့ၣ် ပက့ၤဆီတလဲက့ၤတၢ်ဘါယွၤအလီၢ်လၢ ပတဲသဝီခဲသးဘၣ်နီၤ ဖဲအံၤန့ၣ် မ့ၢ်တ့ၢ်လၢညါခါန့ၣ် မ့ၢ်ဝဲ KPTL လံာ်စီဆှံကၠိတၢ်မၤလီၢ် ဒီးဖဲအံၤန့ၣ် အဝဲသ့ၣ်ဆၢထၢၣ်ဝဲလၢအခီၣ်ဒၣ်ဝဲ လၢမုၢ်မဆါတနံၤအံၤ ဖဲ 25 နံၣ် ဝံၤအလီၢ်ခံန့ၣ် ဖဲအံၤ ပတဲလၢချဲၣ်လူၢ်တၢ်အိၣ်ဖှိၣ် ပှၤကညီဘျၢထံခရံာ်ဖိတၢ်အိၣ်ဖှိၣ်န့ၣ် မ့ၢ်ကဲထီၣ်ဝဲတၢ်အိၣ်ဖှိၣ်တဖု လၢမုၢ်မဆါတနံၤအံၤ ဒီးပတၢ်လဲၤခီဖျိမ့ၢ်ဘၣ်တဲန့ၣ် ပနုာ်လီၤလၢ ကီၢ်တၢ်ဖံးတၢ်မၤ လၢ 2003, 2003 တချုးပနုာ်လီၤတၢ်မၤန့ၣ် ဖဲစးထီၣ်ယထီၣ်လံာ်စီဆှံကၠိန့ၣ် အမ့ၢ်မၤတဲန့ၣ် ယပာ်တၢ်အဲၣ်တီလၢသရၣ်မုၣ်အိၣ်ဒံးအဆိ ခံနံၣ်တနံၣ်ဘၣ်ယၤ, ခံနံၣ်တနံၣ်, ဒီးဖဲန့ၣ်အဆၢကတီၢ်န့ၣ် ပှၤလၢသရၣ်မုၣ်အိၣ်ဒံးပှၤအီၤကအိၣ်လွံၢ်ဂၤယဲၢ်ဂၤညါကွၢ်, ဒီးအဝဲသ့ၣ် ပကဘၣ်တဲ ပဘၣ်ပာ်ဖျါပတၢ်အဲၣ်လၢ ဒ်သိး ပသရၣ်မုၣ်ကက့ၤအဲၣ်ဆၢက့ၤပှၤအဂီၢ်, ဖဲန့ၣ်အဆၢကတီၢ်န့ၣ် ဖဲ ပှၤလၢအဲၣ်အီၤအိၣ်သၢဂၤလွံၢ်ဂၤ ယဲစ့ၢ်ကီးယပာ်ထွဲ, ဘၣ်ဆၣ်သနာ်က့ ယဲ ဘၣ်တနံၤန့ၣ် ယဟ့ၣ်အီၤလံာ်ပရၢ တၢ်အဲၣ်လံာ်ပရၢန့ၣ် ယတဟ့ၣ်လၢ ပျံၤလၢာ်အါအါဘၣ်, ယဟ့ၣ်အီၤလံာ်စီဆှံအဆၢ 1 ကရံၣ်သူး 11 အဆၢဖိ 11, အဝဲန့ၣ်တခါလီၤ. ဒီး ယတဲအီၤ ယကွဲးလီၤလံာ်စီဆှံအဆၢတကျိၤဝံၤဒီး ယအဲၣ်နၤလီၤ ယတဲလီၤအသးလီၤ. စးထီၣ်လၢယဟ့ၣ်အီၤလံာ်ဝံၤဒီး ယဃ့က့ၤ နအဲၣ်ယၤ နအဲၣ်ယၤ ယဃ့က့ၤ ဒ်န့ၣ်သးမ့ၢ်နီၤ. အဝဲန့ၣ်တၢ်လဲၤခီဖျိ ထီၣ်လံာ်စီဆှံကၠိ ဝံၤဒီး 2005 န့ၣ် ပအိၣ်ပစီဟံၣ်စီဃီ, ပစီဟံၣ်စီဃီလၢသရၣ်မုၣ်အိၣ်ဒံး လၢတၢ်ဖံးသကိးမၤသကိးတၢ်ယွၤတၢ်မၤအပူၤ ဒီးအဝဲန့ၣ် သီသီခါသရၣ်မုၣ် Gabriel စူးက့ၤသးဝံၤန့ၣ် အဝဲဘၣ်နုာ်လီၤမၤတၢ်နဲၣ်ရွဲၣ် ပိာ်မုၣ်ကရၢနဲၣ်ရွဲၣ် 2 နံၣ်, ဝံၤအလီၢ်ခံန့ၣ် အဝဲမၤပိာ်မုၣ်ကရၢတၢ်အုၣ်ထီၣ်ပသီထီၣ်ပှၤန့ၣ်တၢ် 3 နံၣ်, ဝံၤအလီၢ်ခံန့ၣ် အဖိန့ၣ် အိၣ်တဂၤဝံၤဒီး အသီတဂၤန့ၣ် အဝဲဘၣ်ကွၢ်က့ၤအဖိဒီး အဝဲနုာ်လီၤမၤတၢ်လဲၤဆၢလဲၤကတီၢ်လၢကီၢ်တၢ်ဖံးတၢ်မၤလၢပိာ်မုၣ်ကရၢအတၢ်ဖံးတၢ်မၤန့ၣ် တထီၣ်ဘးလၢၤဘၣ်. ဒီးအဝဲက့ၤဃ့အိၣ်ဘှံးဝံၤအလီၢ်ခံန့ၣ် ဒီးအဝဲက့ၤမၤက့ၤ ပကတီၤဘျီကၠိသရၣ်မုၣ်လၢမါဒလ့ကညီဘျၢထံခရံာ်တၢ်အိၣ်ဖှိၣ် 3 နံၣ်, ဝံၤအလီၢ်ခံန့ၣ် ယဖိမုၣ်ခံဂၤတဂၤ, ယဖိခံဂၤတဂၤ ပိာ်မုၣ်လၢဒိၣ်ထီၣ်ဒိၣ်ထီၣ်တဆီတဆီန့ၣ် အဝဲက့ၤထီၣ်က့ၤလၢပၠ့ၣ်အူလဲၣ်, ဒီးဘၣ်က့ၤတူၢ်လိတၢ် တူၢ်လိစဲးတၢ်လၢ ဖုအောင်ထွေးလံာ်စီဆှံကၠိဒ် music teacher တဂၤအသိး, ဒီးအဝဲက့ၤတူၢ်လိတၢ် ဒီးလဲၤဆၢလဲၤကတီၢ်, လဲၤဆၢလဲၤကတီၢ်, ဒီး 2013 န့ၣ် ယဖိသဒါဖိအိၣ်ဖျဲၣ် လၢလါမၢ်ၡး, လါမၢ်ၡး 21 သီ, ဒီးအဝဲစ့ၢ်ကီး မၤတၢ်လၢဖုအောင်ထွေးလံာ်စီဆှံကၠိ ဒ် part time music teacher တဂၤအသိးန့ၣ်လီၤ. ဒီး 2016 န့ၣ် ယသရၣ်မုၣ်စ့ၢ်ကီး အဝဲအိၣ်ဒီး ပကတဲလဲၣ် breast CA အကျဲပူၤဟဲထီၣ်လီၤဒီး ပပျၢ်ကသံၣ်သရၣ်, ဒီးယမုၢ်ဂၤကတီၢ်လီၤဆ့န့ၣ် တဲဝဲတၢ်န့ၣ်ဟဲဒိၣ်ထီၣ်ချ့တနွံန့ၣ်, သီသီခါန့ၣ် ပကွၢ်အိၣ်ဒၣ် တနွံန့ၣ် ဟဲဒိၣ်ထီၣ်ဒ်သိးစးပြးတၢ်လီၤ. စးပြးတၢ် လၢပလဲၤစံၣ်လီၤဝံၤတကလဲၤပျၢ်လၢသရၣ်မၤဒိၣ်သ့, သရၣ်မၤဒိၣ်နတၢ်န့ၣ် cancer suspect ဒီး က့ၤလဲၤဒိလီၤ mammogram တဘျီဃီ ပလဲၤဒိလီၤ mammogram ဒီးအတၢ်န့ၣ် မ့ၢ်ဝဲဒၣ် CA အဃိသတးဒီး သရၣ်မၤဒိၣ်သ့တဲလၢကကွဲးအသး ဖဲလါ April ပယီၤပှၤလူထံအဆၢကတီၢ်ဒီး ပကွဲးဝဲနီၤ. ဝံၤအလီၢ်ခံန့ၣ် တၢ်ကွဲးကါဝံၤဒီး ပသ့ၣ်ညါ cancer HER3, HER2 positive မ့ၢ်နီၤ, HER3 မ့ၢ်. အဃိသတးဒီး မ့ၢ်လၢ gland သ့ၣ်တဖၣ် ပှၢ်လီၤဝဲအါဒိၣ်အါဒိၣ်မးအဃိသတးဒီး ပမ့ၢ်တကူစါန့ၣ် အိၣ်ဒၣ်နကဘၣ်သံလီၤ. မ့ၢ်လၢနကဘၣ်သံအဃိသတးဒီး နကကူစါ နတကူစါအိၣ်လၢနဖီခိၣ် နတၢ်ဆၢတဲာ် တိၤကျိၣ်စ့သ့ၣ်တဖၣ်အစှၤတဲာ်ကလဲၤဝဲဒၣ်အကလီၢ် 500 တုၤ 600 အကပီၤကပၤ အပူၤကွံာ် 9 နံၣ်အတီၢ်ပူၤဘၣ်နီၤ. ဒီး ပတဲလီၤ ပယၤလၢသရၣ်မုၣ်အိၣ်ဒံး ပဃ့ဘါထုကဖၣ်ဒီးပမဲာ်ထံယွၤလီၤ, ဒီးပတဲကစၢ်ယွၤဧၢ, တၢ်လၢပမၤတသ့သ့ၣ်တဖၣ်အံၤန့ၣ် ပတီၢ်လီၤကဘံကူးလၢကစၢ်ခီၣ်ထံးမဲာ်ညါ I surrender all, ခဲလၢာ်ဟ့ၣ် တၢ်ခဲလၢာ် ခဲလၢာ်ခဲဆ့န့ၣ် ပ့ၤလီၤဆူကစၢ်ယွၤစုပူၤန့ၣ်လီၤ. ပမၤတသ့လၢၤဘၣ်. မ့ၢ်ဂ့ၢ်ဒ်လဲၣ်, ပကကူစါယါဘျါတၢ်အဂီၢ်န့ၣ် ပကျိၣ်စ့တထီၣ်ဘးဘၣ်. ပတအိၣ်ဒီးတၢ်အိၣ်တၢ်ယၢၤဒ်သိးပှၤထူးပှၤတီၤဖိသ့ၣ်တဖၣ်အသိးဘၣ်. ဘၣ်ဆၣ်ပအိၣ်ဒၣ်ကစၢ်ယွၤတဂၤလၢကမၤစၢၤတၢ်န့ၣ်လီၤ. အဃိသတးဒီး ပတဲာ်ပီၣ်တဲာ်ပီလၢကသံၣ်သရၣ်သ့ၣ် ပကသံၣ်သရၣ်တဲဝဲဒၣ် တၢ်ကသံၣ်သရၣ်တဲ ညီမ ပကသံၣ်သရၣ်ကိးပှၤလၢညီမန့ၣ် တကိးတစီၤညီမ ညီမရောဂါက ပျောက်သွားပြီ ဆေးသောက်စရာလည်း မလိုတော့ဘူးတဲ့ ဆေးကုစရာလည်း မလိုတော့ဘူးတဲ့ ကျွန်တော် တခါမှ မကြားဘူးတဲ့ စကားက အဲ့နေ့ ဆေးရုံမှာ ကျွန်တော်က သွားကြားတယ် ဆရာမတဲ့ ဆရာမရဲ့ရောဂါ ပျောက်ပြီ ဆေးဆက်သောက်စရာ မလိုတော့ဘူး ရှင်းတယ်နော် ဒါလည်း ပယီၤတၢ်ကတိၤ ဆရာမရဲ့ရောဂါက ပျောက်ပြီတဲ့ ဆေးဆက်သောက်စရာ မလိုတော့ဘူးတဲ့ အဲ့ဒါ လက်ရှိအခြေအနေ ကျွန်တော်တို့က အဝဲသ့ၣ်မ့ၢ်က့ၤ ကိးထံၣ်က့ၤပှၤတနံၤတဘျီပလဲၤပျး တခါတည်း စစ်သွား သူတို့ရေးထားတဲ့ စစ်ဆေးပြီးတော့ ပြန်ပြ ပြန်ပြလည်း okay တယ် ဆရာမက အခုပျောက်သွားပြီ အခုဆရာမ ဘာရှိ ဆရာမ ဆီးချိုသွေးချိုပဲ ရှိလာတယ် ကျွန်တော်လိုပေါ့ သူလည်း ဆီးချိုသွေးချို ရှိတော့မယ် ဒ်လဲၣ်ဒ်လဲၣ် တၢ်လဲၤခီဖျိန့ၣ် ဟဲခီဖျိလၢကစၢ်သးဘိယွၤနီၤ ကစၢ်ယွၤန့ၣ် အဓိကလီၤ ပကတဲလၢ ပစ့ပေါင်းချုပ်က့ၤ စ့တၢ်လဲၤန့ၣ် အကလီၢ် 600 ဘျဲၣ်လံ ဒီ သိန်း 600 က ကျွန်တော်တို့ဆီမှာ မရှိဘူး ဆရာဘျူးဟဲက ကော်နယ်ဝဲ သူဌေးပါ လာကြည့်လိုက် ဘာမှမရှိဘူး ကျွန်တော့်မှာ ယုံကြည်ခြင်းနဲ့ ဘုရားခွန်အားပဲ ရှိတယ် ဒါအမှန်ဆုံးပဲ အခု ဆရာဘျူးဟဲ ဟိုကားတွေစီးနေတာ ဟုတ်တယ် ကျွန်တော်ကားစီးတယ်နော် ambulance ကားစီးတယ် လူသေတင်တဲ့ကားစီးတယ် ဟုတ်တယ် ကားတွေရှိတယ် ခုနပြော 12 စီးရှိတယ် ကျွန်တော်ဟာမဟုတ်ဘူး ယမ့ၢ်ကျေးဇူးမူခိၣ်န့ၣ် ဘၣ်ပာ်တ့ၢ်လီၤ ဒါတွေက ဂုဏ်ပကာသနာမဟုတ်ဘူး ဒါတွေကိုကြည့်ပြီးတော့ ငါချမ်းသာတယ် သူဆင်းရဲတယ် သွားပြောလို့မရဘူး နှလုံးသားထဲမှာ ဘုရားသခင် အစဉ်ထာဝရရှိခြင်းက အချမ်းသာဆုံးသောသူပဲ ကျွန်တော်ကအစဉ်ထာဝရမရှိနိုင်သေးလို့ ဘုရားသခင်နဲ့နီးကပ်အောင် ကျွန်တော်ကြိုးစားနေတာခု ကျင့်ကြံတာတော့မဟုတ်နော် ကျွန်တော်ကြိုးစားနေတာ ပမ့ၢ်ဘၣ်တဲန့ၣ် ဟို ကျွန်တော် ယမ့ၢ်ဘၣ်တဲဒီး ဗမာသကိးတၢ်တွေ တကယ် ဟို ပျော်ပျော်ရွှင်ရွှင် တက်တက်ကြွကြွနဲ့ တယောက်တယောက်နားလည် တယောက်တယောက်ခွင့်လွှတ် တယောက်တယောက် ပျော်ရွှင်တဲ့ family type ပုံစံနဲ့ ဟို ကျွန်တော် ခေါ်ဝဲလာမှာဆို အဲ့လိုသွားတယ် လူကတော့လူပေါ့ ဒီလူဖြစ်တဲ့ ဒီလူက ဒီကျင့်ရှိတယ် နင်သိရမလား နင်သိရင် နားလည်ပေးလိုက် သူအမှားလုပ်နေတာမဟုတ်တာ သူ့ရဲ့အကျင့် သူ့ရဲ့စရိုက် ဂျင်းကလာတာ ဂျင်းကလာတာ ဂျင်းကလာတာကို သွားနားမလည်လို့မရလို့မရဘူး ဒါနာပယ်အောင် အဲ့ဒါမလို့ ဒီဂျင်းကို အပြစ်သွားတင်လို့မရဘူး အဝဲန့ၣ်အတၢ်ဂံၢ်စၢ်ဘါစၢ် အဝဲန့ၣ် အဝဲ အဝဲဒ်လံလီၤ နလဲၤတဲတန့ၢ်ဘၣ် ကစၢ်ယွၤဟ့ၣ်ပှၤဒီတံၤဒီသကိး ကစၢ်ယွၤဟ့ၣ်ပှၤပှၤမၤသကိးတၢ် လၢအလုၢ်လၢ်သကဲးပဝးတဒ်သိးလိာ်သးန့ၣ် ဒ်သိးပကအိၣ်မူလၢ ယွၤဒီးပှၤကညီအမဲာ်ညါဒီး ပကမၤသကိးတၢ် ယွၤတၢ်သးခုကစီၣ်လၢပှဲၤကိးဘၣ်ဒဲးကသ့အဂီၢ် လူတွေကြားမှာပဲ ပေးလုပ်တာ လူတွေကြားမှာပဲ မူကော်လံၤရှိမှာ ဒါပဲ နော် ကျွန်တော်ပြောတာ မူကော်လံၤအကြောင်းဖြစ်နေဦးမယ်နော် အဃိသတးဒီး ဒ်သရၣ်မုၣ်ဂ့ၢ်ထူ သံကွၢ်ပှၤအသိးန့ၣ်ဒီး ပဘၣ်လဲၤခီဖျိတၢ်အိၣ် ပျော်ပျော်ရွှင်ရွှင်နဲ့ ရအောင်ကျော်လွှားတယ်နော် မခက်ခဲဘူးလားဆိုတော့ အရမ်းခက်ခဲတယ်နော် နောက်ဆုံးဆို ဆေးတော့မကုတော့ဘူး ကျွန်တော်ဆုံးဖြတ်လိုက်တာနော် ရှင်းရှင်းလေးပဲ ကျွန်တော်အမျိုးသမီးကြောင့် မူတည်ပြီးတော့ သင့်ကိုငါကုဖို့ ငါပိုက်ဆံလည်းမရှိဘူးလေ သူလည်းသိတယ် အဲဒါကြောင့် သူက ဘုရားကို သူသားသမီး သူမေးတယ် အကြီးကောင် လူလောတယ် ကိုကို နသင်ကြားကစၢ်ယွၤ ဘာမျိုး သူ့ရဲ့ salvation ကို အဓိကမေးတယ် salvation နော် ကယ်တင်ခြင်းဆုကျေးဇူး ရပြီလား မရ သူမေးတယ် ပြီးတော့ ရပြီ ဒုတိယ ဖိမုၣ်နော် လူလူပွေဒိၣ် okay တယ် တတိယလည်း ဆိၣ်ဂ့ၤ ဆိၣ်ဂ့ၤန့ၣ်မ့ၢ်ဝဲန့ၣ် 12 နံၣ်နီၤ အဆံန့ၣ်အိၣ် 12 နံၣ် ဒီးအဝဲလၢ okay okay ဆိုတော့ ပြီးပြီလေ လောကမှာ ကိုယ်ပေးနိုင်တာသည် ဘုရားကိုသိခြင်း ဘုရားကိုယုံကြည်ခြင်းအမွေ သူပေးပြီ သူတာဝန်ကျေပြီ တကယ်သူသေရမယ်ဆိုရင်လည်း သေနိုင် သေခြင်းမြစ်ကမ်းကို ကူးနိုင်ဖို့အတွက် သူဆက်ကြိုးစားမှာ ကျွန်တော်ကလည်း ခံနိုင်ရည်ရှိအောင် ကျွန်တော်ကြိုးစားမယ် ဘာသာ ဒီမြစ်ကမ်းကို ဘုရားသခင်မပေးသေးဘူး ဘယ်တော့ပေးမလဲတော့မသိ အချိန်တော့မကျသေးဘူးနော် ဆိုတော့ကျွန်တော်က ဒီကဒီပြောရင်းနဲ့ သရၣ်မုၣ်အဲၣ်သောထူလည်း မသောစာ သရၣ်မုၣ်အဲၣ်သောထူလာတော့မသိ ကျွန်တော်ကခွန်အားပေးချင်တာပေါ့ သူလက်ရှိသူဘယ်လိုခံစားနေရ ဘယ်လိုကျော်လွှား ကျွန်တော်ကကိုယ်ချင်းစာတယ် ကျွန်တော်ကိုယ်ချင်းစာ ဒါသူ့အတွက်လည်း အမြဲတမ်းဆုတောင်းပေးတယ်။ ပြီးတော့ ဆရာစာဟေရီလည်း ခါး ကခေးပြုတ်တာလား ကခေးအထဲဝင်တာလား ခါးပါဖြစ်တာလား မသိဘူး။ ကျွန်တော်နဲ့တွေ့တော့လေ ဆိုတော့ တောင်မွေအတော်သူအနေနဲ့က အခု ဘယ်လောက်ထိ ကျော်လွှားနေရမယ်။ ဒါပေမဲ့ ဟို တောင်မွေအတော်သူကို ပေးပျောက်နိုင်တဲ့သူက ဘုရားပဲရှိတယ်။ ဒါပေမဲ့ ကျွန်တော်က option နှစ်ခု စဉ်းစားရနော်။ ဘုရားက ခေါ်မယ်ဆိုရင်လည်း ကျွန်တော်တို့က ကြည်ကြည်ဖြူဖြူနဲ့ ခွန်အားရှိစွာနဲ့ ခေါ်တော်မူခြင်းကို လက်ခံမယ်။ ဘုရားက ပျောက်ကင်းခြင်း အခွင့်ပေးမယ်ဆိုရင်လည်း ဆက်လက်ပြီးတော့ ကျွန်တော်တို့ ဒီဟာကို ပျော်ရွှင်ဝမ်းမြောက်စွာနဲ့ ကျော်လွှားမယ်။ option နှစ်ခု ကျွန်တော် စဉ်းစားပြီးတော့ ကျွန်တော် ကျော်လွှားပါတယ်။ မင်း ဒါပြီနော်။